ဂီၤလၢဂ့ၤ ဒီပုၢ်ဝဲၢ်ကိးဂၤဒဲး တနံၤညါဒီး ပဟဲဟးလၢ ထံကျိတဘိ ပှၤကိးမံၤလၢ န န့ၣ် ထံကျိဘိ ယကိးမံၤဘၣ်ယဲထံကျိဘိ မ့ၢ်ယဖဲထံလီၤဆူဧါ, မ့ၢ်ယဖဲထံလီၤဆူ, ကတၢၢ်ဘျီလီၤ, ဆိကတၢၢ်ဘျီလီၤ, ကတၢၢ်ဘျီလီၤ မုာ်မး, ပကလဲၤဖီ, ပကလဲၤဖီတၢ်နီၤ ပကဟးလိာ်ကွဲလၢကစၢၢ်ခိၣ်ကလိကျါဒ် ကဲ, ညၣ်ဖိ, ဒ့ၣ်ဖိသ့ၣ်မး, ဒ့ၣ်ဖိညၣ်ဖိ, ဒ့ၣ်ဖိညၣ်ဖိဒ်ဧါ ဟဲပျးလဲၤ, လၢလ့ကျါဘၣ်, စ့မးဝဲ, ပှၤကဟးကၢအီၣ်ဒ့ၣ်ဒ့ၣ်သ့ၣ်နီၤမး, လဲၤလံကဲ ဒီပုၢ်ဝဲၢ် နကလဲၤဖဲလီၤပုၢ်ဒ့ တနံၤညါ, မ့ၢ် နကးလဲၤဆ့ကညီ, ဒီးနကၠီၤလၢတၢ်ခါအကဲမနုၤလဲၣ်, အကဲ spray spray, spray, ပှၤကလဲၤလုၢ်ထီၣ်တၢ်ဂီၤ, လၢ ဒီပုၢ်ဝဲၢ်ပှၤဝဲဒၣ်မုၢ်ယဖဲထံလီၤဆူ, ပှၤဝဲဒၣ် ယသ့ၣ်ညါယဲဘၣ်, ထံကျိဘိမံၤသ့ၣ်ညါဘၣ်. ဝဲတၢ်, ဝဲ, ဝဲထံကျိဘၣ်ဒီး, မ့ၢ်တဲဝဲ မုၢ်ဒီးမုၢ်, တၢ်လီၢ်န့ၣ်အီလုၢ်ထူဘၣ်န့ၣ်, ကွၢ်တူၢ်ဖဲဘၣ်. သုကဘၣ်ထီၣ်န့ၣ် ကစၢၢ်လ့ဘၣ်ဒီဒူၣ်န့ၣ်, အိၣ် ဒီပုၢ်ဒီဝဲၢ်ကွၢ်တၢ်လီၢ်တၢ်ကျဲ, မုာ်မးဝဲဃံလၤမး. အိၣ် ဒီပုၢ်ဝဲၢ်ထီၣ်တုၤလၢလ့ခိၣ်ခဲ လၢကစၢၢ်ခိၣ်, ကွၢ်လီၤတၢ်လၢမုၢ်တြီၤပူၤန့ၣ်, မုာ်မးဝဲလၢမုၢ်တြီၤန့ၣ်, လၢန့ၣ်ပတၢ်လီၢ်တၢ်ကျဲဖးယိၤ ကဲ ခဲပကစးထီၣ်ဟးလီၤနီၤ, စးထီၣ်ဟးလီၤ, ကစးထီၣ်ဟးလီၤခဲ, ဝဲပကလဲၤလီၤမး, လဲၤလီၤဒ်န့ၣ်ဧါ, န့ၣ်န့ၣ်န့ၣ်, အိၣ်လၢကွၢ်ချၢယၤဟဲက့ၤသ့, ဘၣ်စံၣ်လီၤလၢကွဲးလီၤဘၣ်, ဘၣ်စံၣ်တၢ်လ့ကါ, တမ့ၢ်တၢ်လ့ကါ, ဘၣ်စံၣ်လီၤလၢကစၢ်တၢ်လ့ကါန့ၣ် မၤကယီကယီနီၤ, မၤကယီကယီနီၤ, ခါခါခါ မ့ၢ်စံၣ်လီၤဝဲန့ၣ်ခါလီၤ, နီၢ်ဒိယၤန့ၣ်မၤတဂ့ၤ, ပှၤဒိလီၤပၠးလဲၣ် မုာ်မးတၢ်လီၢ်ဖဲဘၣ်, အရီ, အရီပှၢ်တဘၣ်အံၤ လၢကဆိးလ့ကဆိးယၤ ဝဲပကဟဲအီၣ်သကိးတၢ်အီၣ်တၢ်အီမး, အိၣ်ဝဲဒီး, ကီၢ်သူလ့ၤပူၤဧါ ဝဲနဟဲက့ၤ, ကီၢ်သူလ့ၤစ့စ့ဝဲန့ၣ်, တမ့ၢ်ကီၢ်ပယီၤဘၣ်, တမ့ၢ်ကီၢ်ပယီၤဘၣ်, ကီၢ်သူလ့ၤ, ကညီကီၢ်သူလ့ၤ, ဟးကၤယၤလၢဆ့ကၤညီယၤ, အဲၣ်ကစၢ်ပှၤဒုး, ရှဲရှဲ, ရှဲရှဲလီၤဝဲ, ဝ့ၢ်ဘူးကဖူအီၤဒီး, ထံသးထံသး, ဘူးကဖူလၢအီထီၣ်ဃိအီၤ, နဟးမုာ်လၢလ့အါဒံ ဝဲဒီပုၢ်ဝဲၢ်, ဟဲက့ၤကီးတုၤလၢပတၢ်လီၢ်တၢ်ကျဲလံခဲဒီး, တကၠိဘိပကဖီတ့ၢ်အီၤလီၤနီၤ ပကဖီဒၣ်ဖၠါဖိမး, ထံၣ်သးလၢမ့ၢ်ဖီဒၣ်နီၤ ဖီမ့ၤ ပကဖီမ့ၤဆိ ဝဲမၤကဲရမ့ၣ်အူလံနီၤ, သ့ၣ်ဒ်န့ၣ် မၤကဲရမ့ၣ်အူ ဘၣ်မၤဆိလၢဆံးဆံး, ဘၣ်မၤဆိလၢဆံး, ဆံးဆံးမးကဟဲဒိၣ်ဒိၣ်, ဆံးမ့ၢ်ဝံၤမးကဘၣ်ဟဲဒိၣ်မး, ပှၤ မ့ၢ်မၤယဲဘၣ်ဒီးန့ၢ်ဝဲလဲၣ်, ဖဲနမၤကဲထီၣ်မ့ၣ်အူခါ, အိၣ်ပၠးဒီးဆူၣ်ခ့အါအါ, မၤကဲထီၣ်မ့ၣ်အူဖးယါ, ကဖီအီၣ်ဒီးကသူဧါ, ဝါ, ကဲနံၤညါနကဖီကသူမနုၤလဲၣ်, တနံၤညါဒီးကဟဲဖီဂ့ၤသု, ညၣ်ကိၣ်မး, ညၣ်ကိၣ် ညၣ်ကိၣ်, ညါကိၢ်ဒီး ဘၣ်သ့ၣ်သ့ၣ်ဒ့ၣ်ဘှါ ဒ့ၣ်ဘှါသုတသ့ၣ်ညါဘၣ်, နဒ့ၣ်ဒ့ၣ်ဒ်တကွၢ်လီၤတံၢ်ဘၣ်မး, ဆိကမိၣ်ကဘၣ်မ့ၢ်လၢဒ့ၣ်ဘီမး, ဒ့ၣ်ဘီဝါ, ဒ့ၣ်ဘီ, ဖီတခါဝံၤတခါ, ခါဝံၤတခါ, ပှ့ၤပှ့ၤ တၢ်လီၢ်ဖဲအီၣ်မ့ၤဝံၤ, မုၢ်ယဖဲကျိမး, မုၢ်ယဖဲကျိ မုၢ်ယဖဲထံလီၤဆူ ကညီဖိကဲကဲဒ်အံၤဝဲ, ကးပယၤလၢဆ့ကၤကညီအံၤ, ဝဲလါဝဲဘၣ်လါခူၣ်လါမး, လါခူၣ်, လါခူၣ်လါနီၤ, လၢပှၤဒူပှၤသဝီတကဲအံၤထံၣ်ပှၤမၤဝဲလါခိၣ်ကံၢ်စုမး, လါခိၣ်ကံၢ်စုနီၤ, ပှၤလၢပှၤအိၣ်မၤတဘၣ် မၤတသ့ ခီပညီ ဘၣ်ပာ်ဖျါသးဒ်သိး ဆ့ကၤကညီဒ်ဧါ, ကညီဖိ, ယၤကညီဖိ, နမံအူတကဲအီၤလံနကွၢ်ဝဲ, ကဲဒီပုၢ်ဝဲၢ်မူကဲထီၣ်လံနီၤ, ကလဲၤသ့စုဒီးမ့ၤဒံး, သ့စုဒီးမ့ၤလီၤနီၤကဲ, ဝဲကသ့စုဒီးမ့ၤဝဲ, သ့စုဒီးမ့ၤကဲဖီအီၣ်မ့ၤ ဝါ ဖီခဲလၢာ်, ဖီခဲလၢာ်, ပှၤဝဲဒုး အီၣ်ကကါဝဲ, လၢလီၤဘဲယၤနၤ ယကအီၣ်ပၢပၢအံၤ, နဃုသးဘၣ်ဝီလၢ်လဲၣ်ဝဲ, ဘုဃၢၤ, ဘုဃၢၤနီၤ, ဘုတနံၣ်ညါလီၤ ဘုသီမး ပှၤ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 , နဝဲလီၤနကဖီဒီးလၢညၣ်ကိၣ်ဖဲနလဲၤ, နလဲၤတခွဲန့ၢ်ဘၣ်န့ၣ် နကၣ်ဃ့ဘၣ်ဘၣ်နကဖီ, ညၣ်ကိၣ်တကပၤ, လဲၤဒ့ၣ်ယါလီၤနလဲၤဃုလ့အီၣ်နပာ်ဟးဘၣ်, ဖီဂုာ်သုမး, ပှၤနဃုအီၣ်ညၣ်ဖဲထံကျိဘၣ်လီၤသုနီၤ, ဒ်သိးနဟးဆှီအီၣ်တခွဲနီၤ, မနၤလဲၤယူၤအီၣ်ညၣ်မး, ယူၤခးအီၣ်ညၣ် ဒ်သိး ယကွၢ်နဖီဒၣ်ဝံၤ အါတက့ၢ်အီၣ်ဝံၣ်မးနမ့ၢ်ဖီဝံၤဒၣ်ဘျီဘျီန့ၣ်, သးခုယဲၢ်ဝဲအီၣ်မ့ၢ်ဝံၣ်န့ၣ်, ပှၤအီၣ်တပှၢ်တၢၢ်ထံၣ်တဲအါမးတချုးဘၣ်ဒၣ်, ဖိဧါ မ့မ့ၢ်ယၤဒီး ဝံၣ်ပှၢ်တၢၢ်န့ၣ်တဲအါတချုး, ဘၣ်ဒ်နသ့အါဂီၢ်အါဂီၢ်န့ၣ်, က့ၢ်ကၠီလီၤမးမး, ထံၣ်အသးလၢမ့ၢ်က့ၤဒိမ့ၢ်မးဒီပုၢ်ဝဲၢ်, ထံၣ်အသးလၢမ့ၢ်က့ၤဒိမ့ၢ်နီၤ, ခဲဒုးဒိထီၣ်မ့ၢ်လံ, လဲၤသ့စုလီၤဟဲက့ၤဒိထီၣ်မ့ၢ်လံ, လၢမုၢ်ဂီၤကီးဘၣ်မ့ၢ်နီၣ်ထံၣ်တဘၣ်, ခီပညီ ဖံးတၢ်မၤတၢ်လၢဃုပူၤသံၣ်ပူၤနီၤ, ဒိမ့ၢ်လံဒီပုၢ်ဝဲၢ် ကၠိမးထံၣ်အသးလၢမ့ၢ်မ့ၢ်ကလၤမးနီၤ, ဒိထီၣ်မ့ၢ်လံ, ကျၢၤလံ, အကဲဝဲဟီဒုး နဟဲက့ၤဆဲးကွၢ်ကဒါမ့ၢ်, မ့ၢ်ကလၤထီၣ်တကလၤထီၣ်, ဟဲက့ၤခွံခွါနီၤ, ပူ ဘုဃုယဲမံချ့လဲၣ်, အမံချ့လီၤနီၤဝဲ, ပူနကွၢ်ထံဝါမး, ပူ ပှၤနၢမူနၢဃ့ၣ်ဒီးနၤ, နၢမူနၢဃ့ၣ်ဝဲမ့ၢ်ဘၣ် ပှၤဆိကမိၣ်နၤမၤအီၣ်ဒၣ် စးအီၣ်လၢနီၢ်ဆံးခါလံနီၤ, ဖီတ့ၢ်အီၣ်ဒၣ်ဒ်, အီၣ်မ့ၤအီၣ်မ့ၤအီထံလၢသးအိၣ်သၢနံၣ်ခါန့ၣ်, ပှၤ နကွၢ်, ယကွၢ်နမၤအီၣ်ဒၣ်ကနၤဒ်နဖီတ့ၢ်အီၣ်သ့ၣ်, ကဘၣ်လီၤနီၤ, ပှၤဝဲဒၣ် ကလၤလံ ကလၤလံဝဲဒၣ်, ကွၢ် ဆဲးကွၢ်ယၤနီၤ, ဆဲးကွၢ်ယၤယဲ, တပန့ၣ်ဒီးမး, တပန့ၣ်တကၠိဖိဒီးနီၤ, ကဘၣ် သူၣ်ဃီၣ်လၢဘၣ်တဖၣ်လီၤဝဲ အဝဲဒုး ထိသ့ၣ်မံလီၤဝဲ, အိ မ့ၢ်မံလံနီၤ, ဝဲ ထိသ့ၣ်လံနီၤခီနီၤ, ပှ့ၢ်ဝဲန့ၣ် ထိသ့ၣ်မံလံနီၤ, ပှၤတအီၣ်မ့ၤထံနီတဂၤ, နမ့ၢ်အီၣ်နဂံၢ်ဘါဧါ, ဝါ, တၢ်ကိၢ်ဂ့ၤမး, တၢ်ကိၢ်ဂ့ၤမး, ဝ့ၢ်အါ, ပှၤနဖီတၢ်ကနၤဝဲ, နဖီတဂၤလီၤတၢ်နံၤညါ, ကိးဘျီကိးဘျီခွါဖိလၢနဝ့ၢ်အိၣ်တဂၤန့ၣ် ဝဲဖီယဲနီၤ, တၢ်နံၤညါနဟံးမူဒါနကဖီဒီးအုး ပှၤပုၢ်ဖိဝဲၢ်ဖိလၢကအီၣ်ဒၣ်ဘၣ်န့ၣ် နဖီတဂၤလီၤ, ဟံးမူဒါတုၤလီၤတီလီၤ, ပှၤဟ့ၣ်လီၤသးမုၢ်မုၢ်နီၢ်နီၢ်, တၢ်နံၤညါသ့ၣ်ဝဲလီၤဘှံးအါနီၤ, လၢခိၣ်ကံၢ်စုဧါ, လၢခိၣ်ကံၢ်စုမး, လၢခိၣ်ကံၢ်စု လၢသဝီထွံၣ်မီၤထီၣ်မး, သဝီထွံၣ်မီၤထီၣ်, အမၤလၢခိၣ်ကံၢ်စုဖဲန့ၣ်, သဝီဖျၢၣ်န့ၣ်မၤလၢခိၣ်ကံၢ်စုအီၣ်ထဲထွံၣ်ညါလီၤ, ပှ့ၤအီၤထဲထွံၣ်ညါလီၤ. သဝီထွံၣ်မီၤထီၣ်. ပှၤဝဲဒိသ့ၣ်မ့ၢ်ထံသ့ၣ်လီၤလံမ့ၢ်န့ၣ်, မၤမၤသ့သ့လီၤနီၤဝဲ, ပှၤနကွၢ်, အပှ့ၤန့ၣ်အီတဝံၣ်ဘၣ်နီၤ, ကသးဘၣ်အီဒီးကပၢၢ်လၢဖှဲဖှဲဖိ, တၢ်ပၢ်နအီသ့ၣ်မ့ၢ်သ့ၣ်နအီလၢအါအံၤ နမ့ၢ်အီမ့ၤဖှဲဖှဲဖိ, နဂံၢ်ဘါအိၣ်လၢကထိ. ဝါ ပှ့ၤ, ပှ့ၤစ့မးန့ၣ်မး, ပှ့ၤ, ပှ့ၤ, ဖှဲဝဲ, ဖှဲကစၢ်, အဲကစၢ်မးနီၤ, ကစၢ် ဒိသ့ၣ်ထီၣ်ဝဲအံၤဝဲ, ဒိသ့ၣ်ထီၣ်ထံစဲးဖိ, ကသိး, ဃ့ၢ်ဃာ်ဘၣ်နီၤ, ဃာ်ဂ့ၤမး, ဃာ်ဂ့ၤ, ဃ့ၢ်န့ၣ်ဝံၤလံ, ဃ့ၢ်န့ၣ်ဝံၤလံ, ဃာ်, ဃာ်, ဖဲနဃာ်မ့ၢ်ခါ နဘၣ်ခွံခွးဝဲအါအါ, ကန့ၣ်တမ့ၢ်ဘၣ်နီၤ, နဘၣ်ခွံခွးဘၣ်ဂီၢ်, ဝံၤမးနကဘၣ်ဆီထီၣ်, အဝဲဒုး မံဝဲလံ, အမံလံနီၤဝဲ, ခွဲးပြါမံဝဲဝဲ, ထုးထီၣ်မ့ၣ်အူအ့ၣ်တစဲး, ဘၣ်ပာ်လီၤစဲးကြဲးစဲးကြဲး, ဘၣ်ပာ်လီၤစဲးကြဲးစဲးကြဲး, ကွၢ်ထါဘၣ်စ့မးဒီး, ထါမိၢ်ဘၢ, ထါဘၣ်ဝဲဟဲထီၣ်သူသူကလၤလီၤ, ပူၤ ဘၣ်ပာ်ယဲ, ဝံၤလံဒီပုၢ်ဝဲၢ်, ကသးဖီမ့ၤမံလံ, နတဲဒ့ၣ်ဘီနီၤတၢ်ဘၣ်, အဝဲဒ့ၣ်ဘီ, အဝဲန့ၣ်, ဝဲန့ၣ်သ့ဃၢၤဝံၤလံနီၤ, အဝဲတခါန့ၣ် ကဲဝဲဒ့ၣ်ဘီမး, ဒ့ၣ်ဘီအိၣ်, လွံၢ်ဘ့ၣ်န့ၣ် အိၣ်ဝဲလၢပှၤကၠီၤလၢကၠီၤပီၢ်န့ၣ်, တပီၢ် 30, အတပီၢ် 30 နီၤ, အဝဲပှၤဟဲလီၤဃုပှ့ၤမးမးလီၤ, ပလဲၤဃုလ့န့ၣ်မးညီအိၣ်ယံၤဒံးဧါ, ပှၤဒီးဘၢဘၢဒီပုၢ်ဝဲၢ်, ဖီဂ့ၤသုမနုၤလဲၣ်န့ၣ်, ဖီလိာ်ပှဲၤဂ့ၤသု, ပှၤယၤ မ့မ့ၢ်ယၤဒီး, ယကအီၣ်မူနီၤလီၤ မ့ၢ်ဝဲဃးဒုးတဲတဘၣ်ဘၣ်, မ့မ့ၢ်ယၤဒီး အီၣ်ဝံၣ်တပှၢ် အိၣ်စ့မးနီၤ, အိၣ် ဒီးလီၤညါကိးကၢ်နါဒီးန့ၣ်, ပှၤညါဘၣ်အကိးပူၤသ့ၣ်ယီၢ်ဂီၤယၤနါဒီးနီၤ, ယီၢ်ဂီၤဘီဒီး, ညၣ်လၢတဘၣ်ကသံၣ်တဘၣ်ကသီဘၣ်န့ၣ်, အညၣ်ဂီၤမး, ညၣ်ဂီၤ, ဂီၤဘီပၠးဒံး, ဝါ နတဲဒ့ၣ်ဘီဧါ ဒ့ၣ်ဘုဧါန့ၣ်, ကဲဝဲ, ဒ့ၣ်ဘုမး, အိၣ် ကၢ်နါ ပှၤဒီပုၢ်ဒီဝဲၢ်လၢ ကၢ်သိးမ့ၢ်ဘၣ်သးဟဲက့ၤဟးလၢမုၢ်ယဲၢ်ဖဲကျိသ့ၣ်ဒီး, ဟဲက့ၤဟးမးအံၤ, ကၢ်သိးဒ့ၣ်ဖိညၣ်ဖိပီမး, တမ့ၢ်လၢပှၤအီၣ်လီၤလူလီၤဘျၢၣ်ဝဲဘၣ်ဒ်, နကွၢ်ယၤ, ပှၤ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 , ဝဲကိးလီၤ, ညၣ်ကိၢ်ဝံၤလံ, ညၣ်ကိၢ်အါလီၤ ညၣ်ကိၢ်ယဲ, အဝဲညၣ်ကိၢ်မး အဝဲညၣ်ကိၢ်လၢကညီကီၢ်တကပၤအီၤ, ညၣ်ဆူၣ်နီၤ, တမ့ၢ်ညၣ်ဆူၣ်ယဲဘၣ်, ညၣ်ဆူၣ်က့ၤ, ညၣ်ဆူၣ်က့ၤ, ဆူၣ်ပၠးက့ၤပၠး, အဝဲဒ့ၣ်နီၤလၢဒ့ၣ်ထံၣ်ဒီး, ဝ့ၢ်ဒ့ၣ်ဘီဧါ, ဒ့ၣ်ဘုဧါ, ဒ့ၣ်ဂီၤန့ၣ် ပကဖီဒီဘ့ၣ်လီၤ, ဖီဒီဘ့ၣ်လီၤနီၤ, ဖီဒီဘ့ၣ်ဝံၤလီၤ, စ့မး, နာ်က့ယကကိးပလိာ်ပၠး ခီက့ဒုးစဲးဝဲစဲးဝဲဒၣ်, အခီပညီပဟဲ, ကၢ်သိးပှၤဟဲအိၣ်တကး တကိးနၤ, ခီပညီခဲလၢာ်ခဲဆ့လွံၢ်ဂၤ, လွံၢ်ဂၤန့ၣ် ထုးလီၤဒ့ၣ်လွံၢ်ဘ့ၣ်တဂၤလၢစက့ တၢ်ပအိၣ်ဖဲဖဲပတအီၣ်တူၢ်အီၣ်ကလီၤတၢ်ဘၣ်ဒ်ဧါ, ပသမုၣ်သကိးမ့ၢ်အိၣ်လၢထံဂၤကီၢ်ဂၤမ့ၢ်ဟဲဟးအဂၤ 10 ဒီး ယလဲၤဖီၣ်ဘ့ၣ် 10 လီၤ. ပှၤဒ့ၣ်ဘၣ်ဒ့ၣ်အါနီၤ, ဒ့ၣ်အါဝဲသ့, ပှၤတအီၣ်လီၤပာ်တၢ်ဘၣ်ဒ်ဧါ, ပှၤသးပှၢ်တၢ်ကတိၤဝဲ အီၣ်ဒ့ၣ်ကတီၤလံ အီၣ်ညၣ်ကတီၤကွံမး, ပှၤတၢ်ကတိၤဘၣ်န့ၣ်လီၤတံၢ် ပူဝဲနကိးတၢ်စ့မးဒီး, အိၣ်ညၣ်ဂ့ၤမးဒီး ဒ့ၣ်ညၣ်, အဝဲဒ့ၣ်ရဲၣ်ဘၣ်ကသံၣ်ဘၣ်ကသီ, ညၣ်ဂီၤယဲဒီးဝဲဘၣ်, ညၣ်, ခံကိၢ်ဖိကိးတဲဖး, ထံခိၣ်ဖိလၢယံာ်ဖဲကျိ, ပဘၣ်ကိၢ်ပလိၤဘ့ၣ်တစဲးဖိ, စဲးဖိ စဲးဖိ, အိၣ်အိၣ်ထံဘၣ်ချံတ့ၢ်မုာ်တ့ၢ်ကၢ်, လုၢ်ညၣ်ဝါမး, ယၤန့ၣ်လၢညါယညၣ်သူဃး, အိၣ်မ့ၢ်ဝဲလဲၣ်, ဖဲယကဲဝဲထံကျိတဘိယလုၢ်န့ၣ် ဝါထီၣ်ဝါဒၣ်, ထီၣ်ဝါနီၤ, လိာ်စးပျူၤ လိာ်စးပျၢ်ဘၣ်, လိာ်စးပျူၤ လိာ်စးပျၢ်ဘၣ်, စးပျၢ်လၢ online ပူၤ အိၣ်တပၣ်မုာ် ယဒ်, ဟဲက့ၤလုၢ်ထံကျိတဘိဂဲၤလီၤ, အိၣ်, နလုၢ်မ့ၢ်ဝဲန့ၣ်အံၤ နထိးလဲၤတၢ်ခါ, အိၣ်, နထိးနလိၤလဲၤတၢ်တခါအံၤ, စ့မး, ဝါကဆှၣ်, ဘၣ်ထိးလိၤလၢဟါနီၤ, ဘၣ်ထိးလိၤလၢခါမး, အဝဲမၤကၠီတၢ်ဃံတၢ်ဃူ, အဝဲ ပှၤသူၣ်က့သးပှၢ်သူဝဲလၢပျၢၤလံ, အိၣ်ကနၣ်လီၤဝဲ, တဲပျးကဲတမံၤလီၤ ကတဲပျးသုလၢခံမး, ဒီပုၢ်ဝဲၢ်ထံၣ်လိာ်သးလၢယကက့ၤဆူမိၢ်ဝဲသၣ်ထံၣ်ဒီး, ဆူမိၢ်ဝဲသၣ်နီၤဝဲ, ဆူမိၢ်ဝဲသၣ်ထံၣ်ဒီး, ထံၣ်လိာ်သး, ထံလီၤဆူဂ့ၤမး, ထံလီၤဆူနီၤလၢအံၤ, ကီန့ၣ်, သွဲၣ်လီၤဝဲတဂၤလံ, ဝဲနီၤ, ကသွဲၣ်လီၤတၢ်တကွၢ်အံၤ လၢထံကျိ, ထံကျိဖဲယွၤလီၤသ့ၣ်နကွၢ်ဝဲအံၤ, ဝဲအံၤ, ထံကျိတဘိဝဲန့ၣ် ကဲဝဲမနုၤကျိလဲၣ်န့ၣ်, မ့ၢ်ယဖဲ, မ့ၢ်ယဖဲထံလီၤဆူ, ထံလီၤဆူ, အကျိလၢအဒ့တကဲလီၤမး ပၠးသုလၢန့ၣ်မ့ၢ်လဲၣ်န့ၣ် မ့ၢ်ယဖဲထံလီၤဆူန့ၣ် ထံလီၤဆူဖးဒိၣ်လီၤ, မ့ၢ်လဲၣ်လၢန့ၣ်, ပကလီၤလုၢ်ထံလၢ မ့ၢ်ယဖဲထံလီၤဆူမး ဝဲမိၢ်သၣ်မး အဖီကသူတဘၢ ညၣ်ကိၣ်, ဒ်, ဝဲပှၢ်ပသဲသၣ်ဘၣ်န့ၣ် ကၢ်သူလီၤသၢ, ကစၢ်ဝဲ, ပှၢ်, ပသၢဂီၤလၢလူၤသီခိၣ်, ပှၢ်, မ့ၢ်အီၣ်ထံၣ်ထီဆိ, ကဘၣ်အိၣ်တဘိကျၢၢ်မး ပသဲသၣ်သၣ်ဂီၤဂီၤ, နမ့ၢ်အီၣ်နသးကဘၣ်, ကဘၣ်, ဒူခိၣ်, ကဘၣ်ဒူခိၣ်, မသၢ, မသၢဂီၤဒီးမိၢ်ဟဲသၣ်, ပသဲဝါမ့ၢ်ဝံၤလီၤန့ၣ် အဝဲကဟဲကဒါလၢပသဲဝါသၣ်, ထံခါပာ်ဖှိၣ်ထီၣ်အသး, ကဲထီၣ်ဝဲတၢ်နမူတခါ, လီၤအဲၣ်လီၤကွံဝဲ, လီၤအဲၣ်လီၤကွံဝဲဂ့ၤမး, စ့မးဝဲန့ၣ် ဖဲလၢနအဲၣ်ပသဲဝါသၣ်အခါ နဘၣ်ကိးဒိဝဲ camera အါအါ, နအဲၣ်ပသၢဂီၤသၣ် နမဲာ်ထံမ့ၢ်ယွၤ, သ့ၣ်နီၣ်က့ၤနတၢ်အဲၣ်တီအမဲာ်ထံယွၤ, ဝါ, ပှၤပှၤပှၤ, အဘၣ်လီၤဒုးဖုပှၢ်, နမၤယဖိတထံၣ်န့ၣ် အစုကးအခီကးန့ၣ်တထံၣ်ဧါန့ၣ်, တၢ်ဂ့ၢ်ခါန့ၣ် ကစ့အီၤဒ်လဲၣ်စရၣ်ဖးဒိၣ်, ဖုဃဲၤကျိဧါတဂၤန့ၣ်, တမ့ၢ်တၢ်လိာ်ကွဲဘၣ်နီၤ, ဝါ, နတိၢ်သံကစဲးန့ၣ်, တိၢ်သံကစဲးန့ၣ် ဘၣ်က့ၢ်ဒီးတစဲးတစဲးယါသနီၤ, ခဲပှၢ်ဟဲအိၣ်လၢထံကျိကၢၢ်နံၤ ဒ်အစ့မးလဲၣ်, ကဲဝံၤပၠးလၢထၢကညီဆံကညီလဲၣ်, ကဲအိၣ်လၢကညီကီၢ်ပူၤလီၤမး ဒိပၠးလဲၣ်န့ၣ်, ပတိၢ်ပၠးဒ်အံၤ တိၢ်ပၠး, camera ကစၢ်န့ၣ် လဲၤအိၣ်လၢန့ၣ်ကဲဖဲန့ၣ်, ဘၣ်ကတိၤယၤယဂံၢ်ဆါဒီး, ဆ့နီၤ ဝဲခွဲးဝဲလံနီၤ, မ့ၢ်ဘၣ်ဃးလၢ Jackie Chan တကတိၤမ့ၢ်အါဘၣ်, ကတိၤတဘၣ်ဘၣ်, ဝံၤလံဒီပုၢ်ဝဲၢ်, ဆိကမိၣ်သးဝံၤလံ, မၤဝံၤလၢလံ ပကထံၣ်လိာ်သးလၢပကက့ၤဖီ, ပက့ၤဖီလီၤပယီၤ ညၣ်ကိၣ်ကသူ ဒ့ၣ်ကသူ, ဒီးမိၢ်ကသၣ်, တကိးသၣ်တိၢ်, ထံၣ်လိာ်သး, ကၠိ โฆษณาလီၤယဲၢ် ခဲဒုး ဒီပုၢ်ဒီဝဲၢ်နီၤ ကစးထီၣ်ဖီကသူလီၤအဝဲ, လဲၤဆူမိၢ်ကသၣ်ဒုးဝံၤလံ ကစးထီၣ်ဖီက့ၤကသူလီၤ, ကစးထီၣ်ဖီဆိဝဲဒၣ်န့ၣ် ကစးထီၣ်ဖီလၢ, ဘၣ်ဖီဆိလၢ, ကဖီဆိလၢဒ့ၣ်မး, ဖီဆိဒ့ၣ်, ဖီဆိဒ့ၣ်, ဖီဆိဒ့ၣ်မ့ၢ်ဝံၤမး ကဖီကညၣ်ကိၣ်လၢလီၢ်ခံ, ကၢ်သိးဖီဒီးအုးဒီပုၢ်ဝဲၢ်ဘၣ်ဒ့ၣ်, ကၢ်သိးအသ့ၣ်ဝဲအဲၣ်ဒိးအီၣ်ဒ့ၣ်ညါန့ၣ်, ယလံတဲယၤ, လံဂီၤသးဒ့ၣ် တချုးသးဟဲက့ၤလီၤဘၣ်ဒ့ၣ်, တဲပာ်စၢၤဝဲသ့ၣ် ဟးတချုးနီတထံၣ်ဒီး, နာ်က့တဝီညါဒုးကဲအီၤလံ, ကဲအီၤလံနီၤဝဲ, ပူ ဝဲသ့ၣ်အီၣ်ဘၣ်ဒ့ၣ်လံ, အဝဲကီၢ်ချၢညါဒီး ဟဲက့ၤလီၤဟးဘျီဘျီဒီး, ခဲအဝဲ အဝဲမံ, ခဲအဝဲမံ, မဟါကလီၤဘှံးယဲၢ် လဲၤလၢခိးကံယုာ်လၢန့ၣ် နအိၣ်ဘှံးလၢ, လဲၤသ့ၣ်ကဒုလာ်ယၤ, ခဲလူလီၤသိလံနီၤ, အိ လူလၢအသိကဲ ဝဲဘၣ် ဝဲလီၤဘှံး အဝဲသ့ၣ် မ့ၢ်တဘျဲယွၤမး မ့ၢ်မံဘၣ် 13 နၣ်ရံၣ်လီၤ. 13 နၣ်ရံၣ်လီၤနီၤ. မံဘျဲဘၣ်မး ဝါ ဒီပုၢ်ဝဲၢ် ခိးကွၢ်ဒီပုၢ်ဝဲၢ်နီၤ. သိန့ၣ်မ့ၢ်ကိးမးဒံးဧါ, မ့ၢ်ကိးထီၣ်ဒီး ကွၢ်လၢသိန့ၣ် ကွၢ်ဒံးဧါ, အိၣ်ဒီးဝဲအဲၣ်ဒိးဟဲကလၤအီၣ် ဆံကိဆံကိန့ၣ်, မ့ၢ်န့ၣ်ပၢန့ၣ် တယီမး. အပၢန့ၣ်တယီ. ပၢန့ၣ်တယီ, တၢ်ဖီတၢ်သ့ၣ်ကဘၣ်အိၣ်လၢ တၢ်ပာ်ပနီၣ်ဝဲလီၤ. တယီအံၤ. အိၣ် ပၢန့ၣ်တယီနီၤဝဲ. အဒိပၠးသုဘိဘိဒံး, အိၣ်. ဖီဒ့ၣ်ဒီးတယီဘီ. မ့ၢ်ဒၣ်တၢ်ထံၣ်တၢ်ပာ်သးအတီ, ဝါ. ကညီပပီ ကညီသူလီၤ. ကညီဖိမ့ၢ်အီၣ်ဘၣ်ဒ့ၣ်ညါ လ့တက့ၤတဟ့ၣ်အဃၣ်, အါ, အူ. တယီစးထီၣ် ကလၤထီၣ် ပၢနုာ်ဒီးလၢမိၢ်ဟဲသၣ်. ဝါ. နီၢ်ဝဲနီၤ ယစးပၢနုာ်လံဝဲ, ကွၢ်ဟဲမၤဝဲဒီး. ဝါ. မိၢ်ဟဲသၣ်ဒီးတယီယီ, ကကဲထီၣ်ဝဲဒ့ၣ်ညါဖီ, ဝါ. မိၢ်ဟဲသၣ်တယီဘီ လ့တက့ၤပယီၤခးတထီၣ်. မိၢ်. နီၢ်ဘှဲနီၤ ပကဝဲၤ, ခီပညီန့ၣ် ပကဝဲၤမံထီၣ်တစဲးဖိဒံးဧါ. ပှၤဝဲၤမံထီၣ်နီၤဝဲ. မၤမံထီၣ်တစဲးဖိ ဆံဖိဆံဖိဒံးဧါ. ပှ့ၤနၢမူလီၤ. ပှၤဘၣ်သးအီၣ်ယၤလဲၣ်. ပှၤမ့မ့ၢ်ယၤဒ်ကီ အိၣ်အိၣ်ဝဲလီၤ. အဝဲလၢ မ့ၢ်န့ၣ် ယကပာ်လီၤဒ့ၣ်မး. ပာ်လီၤဒ့ၣ်နီၤ. အိၣ် ဖီဒီဘ့ၣ်. ဖီဒီဘ့ၣ်လီၤ. ဖီလွံၢ်ဘ့ၣ် လွံၢ်ဂၤလွံၢ်ဘ့ၣ်. လွံၢ်ဂၤလွံၢ်ဘ့ၣ်. အိၣ်. တၢ်ပှၤသးပှၢ်တဲဝဲဒၣ် အီၣ်ဒ့ၣ်ကတီၤလံ အီၣ်ညၣ်ကတီၤကွံာ်ဒံးဧါ. အိၣ် အီၣ်ဒ့ၣ်ကတီၤ. ဖီလွံၢ်ဘ့ၣ်လီၤ နအိၣ်လွံၢ်ဂၤနဖီဘ့ၣ် 10 ဘျီဒီး အဝဲန့ၣ် တဘၣ်ယဘၣ်မး. ကၢ်သိး အီၣ်တလၢအီၣ်တကၠီဘၣ်ဘၣ်နီၤ. အီၣ်တလၢယဘၣ်. ကၢ်သိးနအီၣ်, ကၢ်သိးနအီၣ်ညၣ်သ့ၣ် နဘၣ်ကတဲာ်ကတီၤဒၣ်အံၤ, ဘၣ်ကတီၤကွံာ်သ့ၣ်, အီၣ်ဒ့ၣ်နဘၣ်ကတီၤလ့ယဲ. ပူဝဲဒၣ်, ဝဲဒုးဒ့ၣ်ညါဒီဘ့ၣ်အီၣ်ဘၣ်နီတဘျီဘၣ်ဝဲ. ပှၤဆိကတၢၢ်လီၤဝဲ. ဝဲဒ့ၣ်မုၢ်ပၢ်ခံဘ့ၣ်မး. ဒ့ၣ်မုၢ်ပၢ်ခံဘ့ၣ်နီၤ. ခံဘ့ၣ်ဒီးဒ့ၣ်လါ. ဒ့ၣ်လါ. ဒ့ၣ်လါ. ပှၤ. ဒ့ၣ်လါသုနၢ်ဟူဘၣ်ဘျီယၤ ပှၤကိးဒ့ၣ်လါဒ့ၣ်လါန့ၣ်. ပှၤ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 . ဒ့ၣ်မုၢ်ဒီးဒ့ၣ်လါဖီအီၣ်, ယံၤသူမးကဘၣ်အီၣ်ဝဲ. ဝါ. ဖဲယံၤသူမးအီၣ်ဘၣ်ဒ့ၣ်ခါ, ထၢမံထၢမးသးအါအါ. ဝဲဘၣ်ဂီၢ်တစဲးဖိလံနီၤ. ဘၣ်ဂီၢ်တစဲးဖိလံ. တစဲးဖိဃိန့ၣ်, လူအီၤလဲၤထံစဲးဖိ, လူအီၤလဲၤထံစဲးဖိနီၤ. အီ မ့ၢ်လူလီၤထံ လဲၤထံဘျီဒုးမၤသးယၢ်သးသ့ၣ် ဟဲက့ၤဝံၣ်, ဘၣ်ဃ့ၢ်ကပှ့ၤအီၤစဲးဖိ, လီၤတံၢ်. အိၣ် ပှၢ်နမၤဝဲဒၣ်ကနါဒီးနီၤ. ဘၣ်ဂီၢ်ဒီး သိဒုးကအါသ့ၣ်ညါဘၣ်. အဃိန့ၣ် ပကအိၣ်ခိးကွၢ်ဒီးလၢ ကကၠိဖိနီၤမး, မ့ၢ်ကလၤထီၣ် မ့ၢ်မံမး, ကဟဲန့ၣ်ပၠးသု. ကဲ ခဲဒုန့ၣ် နတဲ ကလၤလံနီၤကဲနီၤ, ကဲဝဲ တၢ်ပူဝါန့ၣ်ကဲမနုၤလဲၣ်န့ၣ်, တၢ်ဖီဆၢပူ, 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 ပှၢ်နဖီဒၣ်ကနါ, နဖီဒၣ်ဘၣ်ဟးလၢတၢ်ဖီန့ၣ် နဖီဘၣ်ကျဲအဘိဘိဒံးဧါ, အီၣ်ဝံၣ်မး, ပှၤအီၣ်တဂၤဂၤ ပှၤတဲဝံၣ်ကွၢ်ဒဲးလီၤ. အိၣ် ထံၣ်လါ, ထံၣ်လါ, လၢစီၤကိးဝဲဃီန့ၣ်လၢ အံသၣ်မး, အံသၣ်နီၤ, ကိးတၢ်ဖီဟီ, အဝဲဒုး နပှၤလၢဒ်သိးအိၣ်လၢထံချၢကီၢ်ချၢတၢ်လီၢ် တတီၤတတီၤတတီၤဒံး, ဒ်သိးဟဲက့ၤအီၣ်သကိးမ့ၤ မ့ၢ်ထံၣ်လိာ်သး မ့ၢ်ဘၣ်သးအီၣ်သကိးမ့ၤ ဟဲက့ၤအီၣ်သကိးမ့ၤသ့နီၤဒံး, ဒ်သိးလၢဟဲအီၣ်တန့ၢ်ဘၣ်န့ၣ် ပှၤတတဲဘၣ် ဟဲအီၣ်သ့ဒံး တူၢ်လိာ်မုာ်လိာ်ဒံး, ဒ့ညၣ်ဟဲဖီဒ့ညၣ်ဝဲ, ဒ်သိး မ့ၢ်ဘၣ်သးထံၣ်လၢအီၣ်အီၣ်ယသးတၢ်မံၤလၢ်ညါလၢခံဒီး နသု comment, နသု comment ယသးသ့နီၤ, နသုကွၢ်မ့ၢ်ဒီးသု subscribe ဒ်ဧါ, ကၢ်သိးတၢ်ဖီတံၢ်အီၣ် ဟ့ၣ်ဂံၢ်ဟ့ၣ်ဘါ ပကတဲယါလဲၣ် အဝဲ ဘၣ်ဃးတၢ်ဖီတံၢ်အီၣ်တဖၣ် ပဒီပုၢ်ဝဲၢ်ခွါမၤအီၣ်ဝဲကနၤလီၤဒ်ဧါ, အဝဲဟ့ၣ်လီၤသးလၢဒီပုၢ်ဒီဝဲၢ်ဂီၢ်ဖီတံၢ်အီၣ်, ဟ့ၣ်လီၤသးတဲာ်တဲာ်ဖျုဖျုဝဲ, နကွၢ်ယကဒိန့ၣ်သုလၢကသူဘိဘိနီၤ, ပှၤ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  ပှၤအမံၤအူခံဖီတမ့ၢ်လၢဂဲၤဘၣ်ဝဲ ဆီၣ်တ့ၢ် ဝဲဒဲးဝဲကလၤထီၣ်ဧါ, ဝဲကလၤ ခံခိၣ်, မ့တမ့ၢ်ခွံခွးဆိ ခွံခွးဘၣ်ဂီၢ်ဧါ, တဲသိးန့ၣ်ကလၤတကလၤတကယၤဒံးဘၣ်, စးပၠးဒ် ရီၣ်, ပှၤရီၣ်ဒီး ထံဆါလီၤ, ထံဆါနီၤ, မိၢ်န့ၣ်, မိၢ်န့ၣ်, အိ ကွၢ်နၢမူဒၣ်အံၤလီၤဘဲလံ, နတဲမးတမံၤဘၣ်ကလၤန့ၣ်, ကလၤမးတဂ့ၤဒီးလီၤဘဲလံလဲၣ်. ဘၣ်ယဒီပုၢ်ဝဲၢ်နီၤ ဝဲဒၣ်ဒ့ၣ်ဒီး ပကပာ်လၢအမံၤလံမး, ပကဖီလၢညၣ်ကိၢ်တကပၤဒီး, လၢညၣ်ကိၢ်တကပၤဒီး, ထံၣ်အသးလၢမ့ၢ်ဖီညၣ်ကိၢ်က့ၤမး, ခဲအံၤ နဖီဒီးသိပူၤလၢသီထံၣ်လံမးလဲၣ်, ခဲဒုး ယကဖီလၢညၣ်ကိၢ်တကပၤဒီး, အီ ညၣ်ကိၢ်ဂ့ၤ, ဖီဒ့ၣ်ဒုးမံၤလံ, အီ ဖီညၣ်ကိၢ်, အိ နတၢ်ခံမံၤညါမး, ခံမံၤ ဖီကသူခံခါမး, ခံခါ, ညၣ်ကိၢ်ဝဲ ညၣ်ကိၢ်လၢကီၢ်, စီၤတိဝါ, စီၤတိဝါ ယိၤတဲဝဲ စီၤတိဝါ, စီၤတိဝါခါခါ, ဖဲနဖီညၣ်ကိၢ်အခါ ထိၣ်ဖိလံၣ်ဖိ ဝံၤသီၣ်အါ ဝါ ပှၤ ထါပာ်လၢသီၣ်န့ၣ် ပှၤဒိဆၢဘၣ်မးန့ၣ်, အိ ကနၣ်မးဒၣ်, တယီ, တယီဆိနီၤ, အပှၤနဒၣ်အိၣ်လၢနံၤနီၤ, အဝဲအိၣ်လၢ design မး, အိၣ်လၢ design, ပှၤနဖီဒၣ်ကၢ်ဘၣ်, မ့ၢ်ပှၤအီၣ်ဘဲတဘဲအဝံၣ်အဝံၣ်သ့ၣ်ညါဘၣ်, အဝဲရဲအီၣ်ဝံၣ်ကိးဂၤဒဲး တဲဝဲဝံၣ်မးမး, လဲၤတဝံၣ်ဘၣ်န့ၣ် တၢ်စံးဆၢလဲၤတဝံၣ်ဘၣ်တအိၣ်လီၤ, မ့ၢ်သးန့ၣ် ဒ်သိးအပူၤကွံာ်လီၤ ခွဲမံၤအီၣ်စဲးမ့ၢ်ဧါ, ခွဲမံၤအီၣ်စဲးဖိ, မ့ၢ်ဘျီန့ၣ် ကွၢ်ကွၢ်နမ့ၢ်အီၣ်, ပကပာ်လီၤဝဲဒၣ် ညၣ်ကိၣ် ညၣ်ကိၣ်, ပာ်ဖဲလဲၣ်, ကဟ့ၣ်နၤဝံၤလံဒီး, ဝဲဒုး, တမ့ၢ်ယၤဘၣ်, အီၣ်ဘှၢ, အီၣ်ဘှၢ, ဝံၤနီၤ, အိ ညၣ်ကိၣ်နီၤဝဲ, ညၣ်ကိၣ်လၢ ညၣ်ကိၣ်လၢမနုၤဒ်ကျိလဲၣ်, ညၣ်ကိၣ်လၢမုၢ်ယဲဖဲထံလီၤဆူကျိ, အိ ပှၤနဖီကနၣ်ဒီးနီၤ, ပှၤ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 ဂီၤဘီနီၤ, ဂီၤဘီဝဲဂၤ, ဝဲ စ့မးဒီး ကနၣ်နၤဝဲ, အိ ပ့ၢ်ထီၣ်နီၤ, ကသွံထီၣ်ဘၣ်ဝဲ, တၢ်ကသွံဘၣ်န့ၣ် ပှၤမ့ၢ်နၢဘၣ်န့ၣ် ဝဲပှၤလီၤဘဲ, ညၣ်ကိၣ်န့ၣ်ဖီန့ၣ် ဘၣ်ပၢန့ၣ်ဘျီဃီ, ဘၣ်ပၢန့ၣ်ဘျီဃီ, အိ ပၢန့ၣ်လၢလီၢ်ခံတသ့ဘၣ်, တသ့ဘၣ်, တၢ်ခါတသ့ဘၣ်, အိ ကနၣ်နီၤ, တၢ်ဖီဆၢဝဲ, တၢ်ဖီဆၢနီၤ, ဝဲဟဲက့ၤကၠီလၢ ပှၤဟဲက့ၤပှ့ၤလၢမဲၢ်စီးတၢ်ဘၣ်, တၢ်တအိၣ်လၢယဲ ယတကိးဟဲက့ၤလီၤကၠီန့ၣ်, အကံလိမိတိ အမလိကံတိ, ဝဲ ပှၤစ့မးနီၤဝဲ, ပှၤဘၣ်ခွံခွါနီၤ, ဝဲ, ဝဲ, ကၠိမးထံၣ်လိာ်သးလၢ မ့ၢ်ဘိးကမံမးဒံးဧါ, ပျးတဝီဒီး, ပျးဝဲတဝီဒီးနီၤ, ကၢ်သိးမ့ၢ်ဘိးကမံအီၤပျးတဝီဒီးနီၤ, ပူဝဲဒၣ်အံၤ, မံဝဲလံဧါနၤ, ညါကိၢ်မံလံနီၤ, ပူဝဲ, အိၣ်ဝဲတမၤဝဲဒၣ်ကၢ်နါနၤ, မံလံဒီပုၢ်ဝဲၢ် ညါကိၢ်မံလံနီၤ, အဃိန့ၣ် တကၠိမး ပကထံၣ်လိာ်သးလၢပကအီၣ်ကဒီးမ့ၤတဝီဒီး, ပှၤထံၣ်လိာ်သး လၢအီၣ်မ့ၤဒီပုၢ်ဝဲၢ် ကဲ, ခီၣ်ဘုးဒီးမ့ၢ်တဂၤလံ ယၤ, မ့ၢ်ဘၣ်လံ, မၤလၢ ယခိၣ်န့ၣ်ဘၣ်လီၤ. နသုထံၣ်တၢ်လံယၤ, လံ, ကဲ ပှၤဘျၢန့ၢ်ဝဲကသူဝဲဒီး, မၤယဲတကဲ, ပှၤဘျၢလီၤန့ၢ်ဝဲကသူဝဲ ပဒီပုၢ်ဝဲၢ်ခွါလၢဖီဒီးဝဲပှၤတမီၤဒံး ဧါ, ကဲလီၤလံ, လၢကဲဒီး, ဖျါလံ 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 ဘၣ်လံ ဘၣ်လံ, ကစၢ်ဒၣ် ကစၢ်ဒၣ် ကဲလီၤလံ, တၢ်ပသးနါကၠီလီၤခီနီၤ, ဘၣ်န့ၣ် ဘၣ်န့ၣ်, စးလံ ဒီပုၢ်ဝဲၢ်ဧၢ စးထီၣ်အီၣ်မ့ၤလံနီၤဝဲ, ဝဲကသူဟီၣ်ဘီၣ်သ့ၣ်မံလၢာ်လံ, လၢာ်လံ, ပစးထီၣ်အီၣ်လံမ့ၢ်ကဲ, စးထီၣ်အီၣ်လံ, ပစးထီၣ်လၢ ဒ့ဘုညၣ်လၢ ညၣ်ထံကျိလၢအညၣ်ဆၢဆၢ, ပစးထီၣ်အီၣ်တကိးလံလဲၣ်, စးထီၣ်ကိးလံနီၤ ခဲကဘျၢလီၤန့ၢ်သုဒ့နီၤ, ကိးဘီ ကိးဘီ, သုဒ့တဂၤတဘ့ၣ်, တဂၤတဘ့ၣ်လီၤနီၤ, တဂၤတဘ့ၣ်လီၤနီၤ, အါတသ့ဘၣ် စးတသ့ဘၣ် အီၣ်မ့ၤလၢထံလီၢ်ကီၢ်ပူၤမး, ဝဲတန့ၣ် ပထံၣ်ဝဲဒၣ် ပသရၣ်မး, သရၣ်, အိၣ်ဒံး ခီၣ်လီၤတဲာ်, ခီၣ်လီၤတဲာ်, အိၣ်တကဲလီၤကီ, တဂၤတဘ့ၣ်မးဒၣ်, thank you, thank you, ကဲထီၣ်လံ, ထံၣ်ဒၣ်မ့ၢ်ဧါ, တညါစဲးလီၤ, ခံဘ့ၣ်တဘ့ၣ်ဒီးလၢ ခွါနီၣ်ဝ့အဂီၢ်မး, ဝဲကဲတၢ်လီၢ်ယံၤ, ဝဲဒၣ်ဝံၣ်ကီးမီ, သၢဘ့ၣ်တဘ့ၣ်ဒီးလၢယပုၢ်ဒ့အဂီၢ်, ဝါ, တၢ်ဘျုးဖးဒိၣ်, တၢ်ဘျုးဖးဒိၣ် န့ၢ်ဒ့ၣ်လၢအဒိၣ်ကတၢၢ်တဘ့ၣ်ဒီးလံ, အိၣ် လွံၢ်ဘ့ၣ်တဘ့ၣ်ဒီးလၢယၤ, န့ၢ်ဒ့ၣ်ဒိၣ်ဘၣ်နသးခုန့ၣ်, ထံနီၣ်လၢတၢ်ဖဲအီၣ်လီၤ, ဝါအံၤ, ဝံၣ်မး, ကသူထံဒ့ လဲၤနီၤ ဒီပုၢ်ဒီဝဲၢ်သ့ၣ် အီၣ်ပၠးအုး သုမ့ၢ်ကဲးဒီးဒံးဧါ, ဝံၣ်အါတဝံၣ်အါ သုကွၢ်ပၠးဒံးဧါ, ပှၤဝံၣ်မး, ဘၣ်ညါကိၣ်, အီၣ်ယၤပၣ်ယၤ အီၣ်ယၤပၣ်ယၤနီၤ အလိၣ်အနၢ်ဘၣ်, အလိၣ်အနၢ်ဘၣ်, ဝဲအီၣ်မ့ၤလၢ ကစၢ်ဒူကစၢ်သဝီလီၤဝဲ, တၢ်လီၢ်အိၣ်အါကစၢ်ဒူကစၢ်သဝီ, အီၣ်ဒီးမ့ၤလံလဲၣ် ပှၤဖီဒ့ၣ်ညါကနါနီၤ, ပှၤဟဲဟဲဝံၤလီၤ, မၤတကိးထူသၣ်ဘျၢၣ်ရၣ်, တကိးထူသၣ်, တကိးထူသၣ်, ပှၤရ့န့ၣ်, မၤန့ၢ်ပုၢ်ဒ့ဘျၢၣ်ယဲ, မၤသ့, thank you, ပှၤမ့ၢ်န့ၣ်, ပှၤဝံၣ်ဝံၣ်ဟဲဟဲ အီၣ်ဝံၣ်မးလဲၣ်, ယကိးသၣ်လီၤအံၤ နအီၣ်ပၠးအံၤ ကၠိအီၤမးအံၤ လဲၤဒ့ၣ်ညါအံၤ ဝဲဒၣ် ဝံၣ်တပှၤ ပှၤပာ်ဟဲဝံၣ်တပှၤ, ပှၤကနၣ်, တလိၣ်တိၢ်မူဝဲတိၢ်လီၤ, ဆၢသ့ၣ်လီၤတံၢ်ဘၣ်ဂီၢ်ကနၣ်လီၤနီၤ, ကနၣ်လီၤ လဲၤလၢပခွါလၢပၢ်အီၣ် ဝဲတဲအါတုၤဝံၣ်အဝံၣ်အကွၢ်ပၠးယၤ, ဟ့, လီၤဝဲခံဒုန့ၣ်, ဝဲဘၣ်အီၣ်ယၤဘၣ်ဒိပၠးလၢထါမး, လီၤန့ၣ် ထါလၢညါတဘျီနီၤဘၣ်ဒီး ဘၣ်ကတနွံဒါန့ၣ်မး စးလီၤသ့ၣ်ဂီၤလံ တဲယတသ့ၣ်ညါဘၣ်န့ၣ် နတၢ်န့ၣ်ဖဲလဲၣ် ပှၤလဲၤအီၣ်ဝံၣ်လဲၤလိာ်လဲၣ် အီၣ်ဝံၣ်လဲၤလိာ်လဲၣ် ပၢ်န့ၣ်မ့ၢ် သရၣ်ဖးဒိၣ်န့ၣ်မ့ၢ် အဝဲမ့ၢ်ယကွၢ်ဃုာ်နၤ ယဘၣ်ကွၢ်ဃုာ်နၤဝဲန့ၣ် နဆိကမိၣ်နကဲသရၣ်ဖးဒိၣ်ဖိခွါန့ၣ် နမၤဖဲနကစၢ်တၢ်တသ့ဘၣ်နီၤ အန့ၣ်ဖုနုာ်ဒါမး လၢသရၣ်ပကၠီဆူၣ်ဂၤန့ၣ် နပၢ်မ့ၢ်ယမၤဒၢ အဝဲပၢ်ဟ့ၣ်လီၤအါလၢထံပူၤလံ ယၤန့ၣ်ဂဲၤဆီဆူၣ်မး လၢအဝဲဂဲၤဆီဆူၣ်ဂၤန့ၣ် တၢ်လဲၤပျံၤဝဲ အခီပညီန့ၣ် အပၢ်အါလီၤလၢ အသရၣ် တၢ်ဂၤန့ၣ်မး လံာ်မုၣ်ခွါကွဲးဂၤန့ၣ် အအိၣ်မး အဝဲနကဲသရၣ်ဖိခွါ နမၤဖဲနကစၢ်တသ့ဘၣ် အပၢ်နာ်အပျဲၢ်ယမး ခွါဖိအီၣ်ဝံၣ်ဧါ မူမီၢ် အီၣ်ဝံၣ်ဧါ ပှၤယၤအီၣ်ဝံၣ်တပှၢ် အီၣ်ဝံၣ်ဧါသရၣ် အီၣ်ဝံၣ်သကိး အီၣ်ဝံၣ်ဒုး ကဲပဒီပုၢ်ဝဲၢ်ခွါတဂၤ ဖီဒၣ်ဝံၣ်မး, အဝဲလၢပခွါလၢဝဲတဂၤဒီး ပခွါနိဝ့နၤ အဝဲဖီဒၣ်ဝံၣ်မး, လၢခါဆူညါန့ၣ် သုကထံၣ်ဘၣ်လၢ ပသရၣ်ဒီး ကမၤနီၣ်ဝဲတၢ်တမံၤမံၤ, ခီစွဲ, ခီစွဲနီၤ, ခီစွဲလၢဆီဒံၣ်သ့ၣ်ဧါ, ယကမၤ အညီ ခီဖျိနသုအိၣ်လၢကီၢ်ပူၤ နတအီၣ်ဘၣ်ချီခိၣ်ဒီးယဲခီစွဲဘၣ်, ပတြီခီစွဲမ့ၢ်န့ၣ် ယကမၤပျးနသု ခီဖျိလၢအီၣ်မ့ၤဝံၣ်ဃိ ကမၤအီၣ်ထီၣ်ဒီးတစဲးဖိ ညါကိးဂၤ ပှၤတဖီၣ်ထီၣ်ဂၤလဲၣ်, အီၤန့ၣ် ကဲစံ မ့ၢ်သရၣ်, ဘၣ်ထွဲတၢ်လီၤတံၢ် ယကီၢ်ပှၤပှၤ ယကီၢ်တၢ်မူကသးဟဲ ပှၤဒ့ညါဒီး ဝံၣ်ကနၤဟဲကနၤလီၤဝဲ, ဝဲကပၢပြး, တကိးယသး, ယအီၣ်မူဟဲတီ, မ့မ့ၢ်တၢ်ဂၤန့ၣ် တူၢ်လိာ်သ့, မ့မ့ၢ်တၢ်တခါအံၤတူၢ်လိာ်သ့ဘၣ်, ဟဲဃီဃီ အီၣ်ဝံၣ်အါ ဟဲဒိၣ်အါဒံးဧါ, ဝံၣ်အီၤဒီးဝံၣ် ဟဲအီၤဒီးဟဲ, လၢခံပှၤတမှံၤကဟဲအါ, အီၣ်ဒိၣ်အါဟဲအါ လၢခံပှၤတမှံၤကဟဲအါ, အဘၣ်လီၤ, ဘၣ်ဘၣ် နမါ ပှၤဝံၣ်မးမ့ၢ်ဘၣ်လၢ ဒ့ၣ်ဘီ ဒ့ၣ်ဘီ, ကီၢ်သၣ်မး, ကီၢ်သၣ်ဘၣ်ကစၢ်သူၣ်န့ၣ်လီၤမ့ၢ်, ပှၤကနၤ သူၣ်ကဒီးလံ, အီၣ်မ့ၢ်သ့ၣ်ကစိယွဲၣ်သ့ၣ် အိၣ်ထံကျိကပၤလဲၣ်လဲၣ်, မ့ၢ်ဒီး နတဲအီၣ်ပယါဒ်မးသရၣ်, အီၣ်ပယါန့ၣ်လၢပရ့သၣ်မ့ၢ်ညါကဲးဒၣ်, ဘၣ်ကီၢ်ကွံဒီးဒၣ်, တၢ်ဒိးဒီဒူၣ်လံ, ကၢ်လၢပခွါနိၣ်ဝ့မ့ၢ်မၤသး အဆိကမိၣ်နီၣ်ဝံၤကဲးဧါ, တၢ်ဒိးဝဲန့ၣ်မးဒၣ်, နီၣ်တွဲဘၣ်လၢဒ့ၣ်ညါ ဘှ့ၣ်မး, တၢ်ဒိးနအိၣ်အမျိုးမျိုးလီၤ. ဒ့ၣ်ဘုဘၣ်အဝဲညၣ်ဖးဝံၣ်ညါ, ညၣ်ဆၢဒၣ် ဒ့ၣ်ဘုဖီပဖီအီၤ ဘၣ်သးထံၣ်ကဒီးလၢသရၣ်ဖီအီၤ, ဒ့ၣ်ဘုဒ့ၣ်ဘီ, အညၣ်ဝံၣ်ဆၢ ပကြၢးအီၣ်လၢဘုသီ, ဘုသီမး ပကရၢအီၣ်ဒီးဘုသီ, ကရၢအီၣ်ဒီးဘုသီ, ပှၤလၢညါအီၣ်လၢဘုသီမး, တဘျီတဘျီ ဝါယၤ, ညၣ်ကိၢ်အိၣ်ဒံး, ဘျဲအီၤလံ, ဝါ, ဒ်က့ဒုး, လၢအဝံၤ ဖဲယကၠီဒီးယထံၣ်ကမှံ, ဖဲနကၠီထံၣ်ကမှံ, ကွၢ်နမဲာ်သၣ်နဘၣ်သးပှၢ်ထံၣ်, ဒ်က့ဒုးဝါဝါလီၤအဲၣ်, စီထံစီအိၣ်တကဲ, ဘၣ်မၤလီၤမ့ၢ်ကဲ, မၤလီၤမ့ၢ်တစဲးဖိ, ယဲဒ်ယဘၣ်ဂီၢ်လံ. ပှၤယၤအီၤဒ်အီၣ်န့ၢ်ဘၣ်လၢအီၣ်တပၤအံၤ, ဟံၣ်ခွါန့ၣ်ဘျဲ, သၢခွါ, မၤမၤလၢသၢခွါ. ဘၣ်မၤတကိးသးဖိတဖျၢၣ်ဒီး, ကဲထီၣ်ဝဲပတၢ်ဒိးပျီ. ဝဲမၤဒ့ၣ်ဒ့ၣ်ညၣ်, အီၣ်မ့ၢ်ဝံၤပကယူၤဒံး, လဲၤယူၤလၢမုၢ်ယံာ်ဖဲကွံာ်, ဝါ, ယဲသူမးကွၢ်အီၤလၢကွံာ်, ဘၣ်သးယူၤဝဲဒီနွံ, ဖးနီၤဝဲအီၣ်မ့ၢ်ဘျဲလံ, တက့ၤဝဲတၢ်သးဖှံ, ယဲသူမးစံၣ်တၢ်ဟုၣ်ပှၤလံ, ကွၢ်ဒီးကလဲၤပှီၢ်ထံ, ဝဲပှၢ်အီၣ်ဝံၣ်မး, အီၣ်နၤဝဲဘျဲတဘၣ်ကဲ, အီၣ်မးအီၣ်လီၤလဲၣ်, အိၣ်သးခံဂၤလီၤ, ခွါနိဝ့အစံၣ်လံ, ခွါ Canada အစံၣ်လံ. ဘျီညါဒီး, ပှၤဒ်သိးသုမ့ၢ်ဟဲက့ၤဟးဘၣ်လၢ ပဒီပုၢ်ဝဲၢ် ဒ်သိးပဒီပုၢ်ဝဲၢ်ခွါဖီအူအဒ့ၣ်ညၣ်တဂၤ သုထံၣ်ဒံးဧါ, ဒ်သိးလၢသုမ့ၢ်အဲၣ်ဒိးဟဲက့ၤဟး, သုဟဲက့ၤအီၣ်တကိးမ့ၤ သုဟဲက့ၤအီၣ်သ့ဒံးဧါ, ဟဲက့ၤအီၣ်န့ၣ်လီၤမးဒံးဧါ. နတဲနဘၣ်ဂီၢ်လံ, ဘၣ်ဂီၢ်လံ ဘၣ်ကါလံ, မ့ၢ်လၢလီၢ်ခံကတၢၢ်ဒီး ကတိၤစံးဘျုးစံးဖှိၣ်က့ၤနၤ, မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိလၢအကွၢ် ဟဲကွၢ်ဒီး ဒ်သိးဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ ဖံဖု သရၣ်သမါသ့ၣ်, ဒ်သိးအိၣ်လီၢ်ယံၤလီၢ်ဘူး အိၣ်တၢ်လီၢ်တပှံၢ်တပူၤဒံးဧါ, ဒ်သိးကွၢ်ဘၣ်ပတၢ်အိၣ်မူဒံးဧါ, ဒ်သိးသးခုဒံးဧါ, ခါဆူညါပှၤလၢကကွၢ်အါထီၣ်ဒီးအိၣ်ယဲ, ဒ်သိးပသးခုလၢသုကဟဲကွၢ် ပှၤကဟဲကွၢ်အါထီၣ်မး, ဒ်သိးတနံၤညါမုၢ်န့ၣ် ပအီၣ်ပၠးက့ၤသုမ့ၢ် ဒ်လီၤ ဒ်သုထံၣ်အသိးလီၤဒံးဧါ. တၢ်ဘျုး တၢ်ဘျုး, နီတဘျီလၢမ့ၢ်ပကအီၣ်ကဒါမနုၤလဲၣ် ပတဲလီၤတံၢ်တဘၣ်ဒံးဘၣ်ဒံးဧါ, ပကွၢ်လၢပကအီၣ်နီတဘျီဒီး, တၢ်ဘျုးဖးဒိၣ်.